စံးဘျုးစံးဖှိၣ်ဝဲဒီပုၢ်ဝဲၢ်သ့ၣ်တဖၣ်လၢ ကမၤလိသကိးကစၢ်ကလုၢ်ကထါ ဒီးပှၤလၢမုၢ်တနံၤညါအံၤ ယအဲၣ်ဒိးစံးဘျုးစံးဖှိၣ်ဝဲစ့ၢ်ကီး ကစၢ်ယွၤဒိၣ်မးစ့ၢ်ကီးလီၤ. လၢအဟ့ၣ်ပှၤတၢ်ခွဲးတၢ်ယာ်အသီတဘျီကဒီး လၢပကဟဲက့ၤထံၣ်ဖှိၣ်လိာ်သး ဒီးပကမၤလိသကိး ဝဲဒၣ်ကစၢ်ကလုၢ်ကထါ လၢတနံၤညါအံၤန့ၣ်လီၤ. တခီတနံၤညါအံၤ အိၣ်ဘှံးနံၤတၢ်မၤလိအခိၣ်တီမ့ၢ်ဝဲဒၣ် ယွၤတၢ်မၤ ယတၢ်မၤန့ၣ်လီၤ. ဒီးမဟါတနွံစ့ၢ်ကီး ပမၤလိသကိးဘၣ်ဝဲဒၣ် စီၤအၤဘြၤဟၣ်အဂ့ၢ်စ့ၢ်ကီးလီၤ. စီၤအၤဘြၤဟၣ်အဂ့ၢ်သၢထံၣ်, တၢတထံၣ်မ့ၢ်ဝဲဒၣ် စီၤအၤဘြၤဟၣ်မ့ၢ်ပှၤတဂၤလၢ အအဲၣ်တမှံၤတပျီ, ဒီးခံထံၣ်တထံၣ် စီၤအၤဘြၤဟၣ်အိၣ်ဒီးအသးလၢအအဲၣ်ဘၣ်ဝဲဒၣ်ပှၤဝ့ၢ်စဒိၣ်ဒီးကမူၤဖိ, ဒီးသၢထံၣ်တထံၣ် ခီဖျိလၢအတၢ်အဲၣ်ဘၣ်အဃိ အဝဲအိၣ်ဒီးတၢ်ဃ့သကွံၢ်ကညး ဃ့ဘါထုကဖၣ်န့ၢ်တၢ်လၢပှၤဝ့ၢ်စဒိၣ်ဒီးကမူၤအဂီၢ်န့ၣ်လီၤ. တနွံညါအံၤ ပကမၤလိဘၣ်စ့ၢ်ကီး ဝံစီၤယိၤနါအဂ့ၢ်န့ၣ်လီၤ. စီၤယိၤနါဘၣ်တၢ်ကိးထီၣ်အီၤ လၢကဘၣ်လဲၤစံၣ်တဲၤတဲလီၤတၢ်လၢဝ့ၢ်နံၤနဝ့ၤန့ၣ်လီၤ. တချုးလၢပလဲၤတဆူညါ ပကွဲမုာ်သကိးယွၤသးစီဆှံအိၣ်ဒီးပှၤန့ၣ်တက့ၢ်. ပစံးဘျုးနၤပၢ်သးဘိလၢမူခိၣ်ဧၢ, နဘျုးနဖှိၣ်အဃိ ပဒိးန့ၢ်ဒီးဆၢကတီၢ်ဂ့ၤလၢပကမၤလိသကိးကစၢ်ကလုၢ်ကထါအသီတဘျီကဒီးန့ၣ်လီၤ. အစိပျၢ်ပတၢ်မၤပတၢ်ဒံးဘၣ်ခဲလၢာ် ပမၤကမၣ်ကစၢ် ဒီးတူၢ်လိာ်နိကနၣ်ပတၢ်ဃ့ကညးနၤ, ပကွဲမုာ်နၤနကိးဒီးလၢပသိးပကျါ, ဒီးပကွဲမုာ်စ့ၢ်ကီးနသးစီဆှံ ခဲလၢာ်လၢပလိၤတဂၤစုာ်စုာ် လၢကအိးထီၣ်ပသးတၢ်သ့ၣ်ညါတၢ်နၢ်ပၢၢ်, ဒီးကစၢ်ကလုၢ်ကထါလၢပမၤလိသ့ၣ်တဖၣ်အံၤ ပကနၢ်ပၢၢ်အီၤကသ့, ဒီးပကဆိကမိၣ်ဆိကဂဲၤအီၤ, ပကလဲၤဒံးတၢ်ဘၣ်နသးကသ့န့ၣ် မၤစၢၤန့ၣ်တက့ၢ်. မၤစၢၤဝဲစ့ၢ်ကီးဒီပုၢ်ဝဲၢ်လၢမၤလိတၢ်သ့ၣ်တဖၣ် ကိးဒံးဒဲးစ့ၢ်ကီးကနၢ်ပၢၢ်ဝဲ, ဒီးတထံၣ်န့ၢ်ဝဲတၢ်သူၣ်မံသးမုာ်လၢနပူၤကသ့န့ၣ် မၤစၢၤန့ၣ်တက့ၢ်. ဒီးပစံးဘျုးနၤ ဒီးပဃ့တၢ်သးခီဖျိနဖိခွါကစၢ်ယ့ၣ်ၡူးခရံာ်အဃိ, အိၣ်နူခိၣ်ပၢ်သးဘိစီဆှံယွၤကစၢ်ဧၢ, အၤမ့ၣ်. တနွံညါအံၤတၢ်မၤလိ တုၤဃီၤလၢတၢ်မၤလိယဲၢ် အခိၣ်တီန့ၣ်မ့ၢ်ဝဲဒၣ် တၢ်ကတိၤပူၤဖျဲးအသးလၢကဟးဆှဲးတၢ်ဖံးတၢ်မၤအဂီၢ်, ယွၤကိးထီၣ်ဝဲစီၤယိၤနါ, ပကထံၣ်န့ၢ်အီၤဖဲလၢ ယိၤနါဖိ 1 ဆၢဖိ 2, ဂဲၤဆၢထၢၣ်လဲၤဆူနံၤနဝ့ ဝ့ၢ်ဖးဒိၣ်တဖျၢၣ်န့ၣ်, ဒီးကိးထီၣ်တၢ်ထီဒါအီၤတက့ၢ်. အဂ့ၢ်ဒ်အံၤ, အတၢ်ဒဲးဘးန့ၣ် ထီၣ်ဘးလၢယမဲာ်ညါလီၤ. ယွၤကိးထီၣ်စီၤယိၤနါ လၢကဘၣ်လဲၤစံၣ်တဲၤတဲလီၤတၢ်လၢဝ့ၢ်နံၤနဝ့, ခီဖျိလၢ တဝဲသ့ၣ်တၢ်ဒဲးဘးအၢဝဲသီဝဲဒီးတုၤထီၣ်ဘးလၢကစၢ်ယွၤအအိၣ်အဃိ, ယွၤသူဝဲဒၣ်စီၤယိၤနါလၢအကမၤတၢ်မၤလီၤဆီဆီတခါအံၤ လၢကလဲၤစံးဘၣ်တဲဘၣ်ပှၤဝ့ၢ်နံၤနဝ့ဖိန့ၣ်လီၤ. ဒီးပထံၣ်ဘၣ်လၢ ဆၢကတီၢ်ဖဲပှၤအံၣ်စရ့လးဖိလီၤဖးခံဖုအခါ, ပှၤအီစူၣ်ဖိ ဒီးတဝဲသ့ၣ်ဒိၣ်စိဒိၣ်ကမီၤ ဒီးအဘီအမုၢ်ဒိၣ်ထီၣ်ဝဲဒၣ်, ဒီးဝ့ၢ်နံၤနဝ့န့ၣ် မ့ၢ်ဝဲဒၣ်ဝ့ၢ်ခိၣ်လၢပှၤအီစူၣ်ဖိသ့ၣ်တဖၣ်အဘီအမုၢ်အဂီၢ်န့ၣ်လီၤ. ဒီးပမ့ၢ်ဘၣ်ကွၢ်လၢဆၢကတီၢ်ခဲအံၤန့ၣ် ဝ့ၢ်နံၤနဝ့န့ၣ်မ့ၢ်ဝဲဒၣ် ကဲဝဲဒၣ် Iraq ကီၢ်န့ၣ်လီၤ. ဒီးပထံၣ်ဘၣ်လၢဝ့ၢ်နံၤနဝ့တဖျၢၣ်အံၤန့ၣ် အအိၣ်ဝဲဒၣ်အတၢ်ဒ့ၣ်စယံၤထီၣ်ဝဲဒၣ်ဒီးဝ့ၢ်ယရူၤၡလ့ၣ်န့ၣ် 560 မံးလး, တဝဲသ့ၣ်မ့ၢ်ဘၣ်ဟးဝဲဒၣ်န့ၣ် လၢခီၣ်န့ၣ်ကတံာ်တာ်ဝဲဒၣ်တလါကျဲ. စီၤယိၤနါန့ၣ်အိၣ်ဝဲဒၣ်လၢယၤပိၣ်, ဒီးဖဲယွၤမၢလီၤအတၢ်ဝံၤအလီၢ်ခံ စီၤယိၤနါမၤဝဲဒ်လဲၣ်. အကဘၣ်လဲၤဆူဝ့ၢ်နံၤနဝ့န့ၣ် အဝဲလဲၤဒၣ်က့ၤဆူဝ့ၢ်တၤၡံၣ်, ဝ့ၢ်တၤၡံၣ်ဒီးအဝဲအိၣ်တၢ်လီၢ်န့ၣ် ကဘၣ်လဲၤဒၣ်တံာ်တာ်ဝဲဒၣ်အမံးလး 2000, လဲၤဒီးဝဲဒၣ်ဒီးချံကဘီ, မံးလး 2000 န့ၣ် မ့ၢ်လဲၤဒီးချံကဘီ ချံယၢ်လၣ်သ့ၣ်ဂ့ၤန့ၣ် ကတံာ်တာ်ဝဲဒၣ်တလါ. ဒိးသန့ၤအသးလၢကလံၤသီၣ်ပှၤစ့ၢ်ကီးလီၤ. ကလံၤသီၣ်ပှၤမ့ၢ်တဂ့ၤဘၣ်ဒီး လဲၤတုၤစဲးခံ, ကလံၤသီၣ်ပှၤမ့ၢ်ဂ့ၤအီၤဒ်န့ၣ် တၢ်န့ၣ်စဲးကဘၣ်ဝဲတလါဖဲန့ၣ်လီၤ. ဝ့ၢ်တၤၡံၣ်ဟီဒ်န့ၣ် မ့ၢ်ဝဲဒၣ်ကီၢ်စပိၣ် အဝဲအကလံၤထံးတကပၤ အဝဲအိၣ်ထီဒါ opposite လိာ်သးဒီးဝ့ၢ်နံၤနဝ့. ဖဲအံၤ ဝံစီၤယိၤနါတဂၤအံၤန့ၣ် မ့ၢ်ဝဲဒၣ်ယွၤအပှၤကညီတဂၤအံၤ လၢကျဲဒ်လဲၣ်နီၤ အဝဲပာ်အသးဒ်လဲၣ် ပတသ့ၣ်ညါဘၣ်. ဒီးယွၤမၢလဲၤလၢဝ့ၢ်နံၤနဝ့ ဒီးအဝဲလဲၤဝဲဆူဝ့ၢ်တၤၡံၣ်အပူၤန့ၣ် ဒီးအဃိ ဖဲပမ့ၢ်ဘၣ်ထိၣ်သတြီၤဝဲဒၣ်လၢ စီၤအၤဘြၤဟၣ်, စီၤအၤဘြၤဟၣ်အံၤ ယွၤမၢလီၤတၢ်ဟးထီၣ်လၢအထံအကီၢ် ဒီးလဲၤအိၣ်သမူဝဲလၢကီၢ်ကနၤဧၣ်. ဒီးတကးဘၣ်စ့ၢ်ကီး စီၤအၤဘြၤဟၣ်မၤတၢ်သးခုကစီၣ်လၢယွၤအဂီၢ်လၢမ့ၢ်လၢ ဝ့ၢ်စဒိၣ်ဒီးကမိၢ်ဒီးအဖိသ့ၣ်တဖၣ်အဂီၢ်လီၤ. ဒီးယွၤဃုထၢဝဲစ့ၢ်ကီး စီၤယိၤနါ လၢကဘၣ်လဲၤစိာ်တၢ်သးခုကစီၣ်လၢဝ့ၢ်နံၤနဝ့အဂီၢ်စ့ၢ်ကီးလီၤ. ပှၤခံဂၤအံၤ ပမ့ၢ်ဘၣ်ကွၢ်ဒ်န့ၣ် စီၤအၤဘြၤဟၣ်န့ၣ် မၤဝဲဒၣ်တုၤလီၤတီၤလီၤ. မ့မ့ၢ်လၢ စီၤယိၤနါတဂၤဟီမး အဝဲတအိၣ်ဒီးတၢ်သူၣ်အိၣ်သးအိၣ်ဘၣ်အဃိသတးဒီး အဝဲဃ့ၢ်ပူၤဖျဲးအသး လၢကလဲၤမၤတၢ်သးခုကစီၣ်လၢဝ့ၢ်နံၤနဝ့န့ၣ်လီၤ. ဖဲအံၤ ယွၤကိးထီၣ်ဝဲဒၣ်ပှၤအါဒံအါဂၤလၢကမၤတၢ်မၤလၢအဂီၢ်, ဒီးပှၤမၤတၢ်မၤဒ်သိးစီၤအၤဘြၤဟၣ်ဒုးတအိၣ်ကိးဂၤဒဲးဘၣ်. ပသ့ၣ်ညါလၢ စီၤယိၤနါန့ၣ်မ့ၢ်တၢ်ဒိတခါလီၤ. မ့ၢ်ပှၤတဂၤလၢဃ့ၢ်ပူၤဖျဲးအသးလၢကစၢ်ယွၤအအိၣ်န့ၣ်လီၤ. လၢတၢ်ဂ့ၢ်မနုၤလဲၣ်ဟီ စီၤယိၤနါန့ၣ် ဃ့ၢ်ပူၤဖျဲးအသးလဲၣ်န့ၣ် ပကဖးသကိးဖဲ ဝံနၢ်ဟူဖိ 3 ဆၢဖိ 1 တုၤလၢ 4 န့ၣ် တဲဝဲဒ်လဲၣ်န့ၣ်, ဝ့ၢ်ဘၣ်အၢဒီးတၢ်သွံၣ်န့ၣ် ဘၣ်အဖှီၣ်လီၤ. အိၣ်ဝဲဒီးတၢ်ကတိၤကဘျံးကဘျၣ် ဒီးတၢ်ဂုာ်ဆူၣ်ဖျိးဆူၣ်ပှဲၤဆၢကလးလီၤ. တၢ်ဂုာ်န့ၣ် န့ၣ်တဟးထီၣ်ကွံာ်ဘၣ်. နီၣ်ဖျ့အသီၣ်, ဒီးလ့ၣ်ကဟၣ်ဒၢအသီၣ်, ဒီးကသ့ၣ်စံၣ် ခဲခီ, ဒီးလ့ၣ်ကဟၣ်လဲၤသဖိဝဲ, ပှၤဒိးထီၣ်ကသ့ၣ် နးကယဲၢ်ကယူၤထီၣ်, ဒီးဘီကပြုၢ်ကပြီၤထီၣ်, ဒီးပှၤဂီၢ်မုၢ်ဘၣ်တၢ်မၤသံအီၤ, ဒီးပှၤအစိၣ်အါအါကလဲၤန့ၢ်အိၣ်ဝဲဒီးအစိၣ်တဖၣ်အကတၢၢ်တအိၣ်ဘၣ်, အခီၣ်ဘၣ်တိၢ်လၢပှၤအစိၣ်န့ၣ်လီၤ. မ့ၢ်ဝဲလၢပှၤဃ့သ့မုၣ်အတၢ်မၤကမၣ်အါအါကလဲာ်အဃိ, တၢ်မၤကဒါပမဲာ်အကစၢ်မုၣ်လၢအက့ၢ်အဂီၤဂ့ၤ, လၢအဆါကွံာ်ပှၤကလုာ်တဖၣ်လၢအတၢ်မၤကမၣ်မုၣ်ကမၣ်ခွါအဃိ, ဒီးပှၤအဒူၣ်တဖၣ်လၢအမၤကဒါပမဲာ်အဃိလီၤ. စီၤယိၤနါ ဟးဆှဲးဃ့ၢ်မှံဟးဖျိးထီၣ်က့ၤလၢယွၤအတၢ်မၢတခါအံၤ, ဒီးခီဖျိလၢတၢ်ပျံၤလံၤလီၤဘၣ်အီၤအဃိသတးဒီးန့ၣ်, ပထံၣ်ဘၣ်လၢ ဝ့ၢ်နံၤနဝ့ မ့ၢ်ဝဲဒၣ် အၤၡူၢ်အဝ့ၢ်ခိၣ်တဖျၢၣ်အံၤ ပှဲၤဝဲဒၣ်ဒီးတၢ်သွံၣ်, ပှဲၤဝဲဒၣ်ဒီးတၢ်အၢတၢ်သီ, ပှဲၤဝဲဒၣ်ဒီးတၢ်ဒဲးဘး, ဒီးပှဲၤဝဲဒၣ်ဒီးတၢ်လံၣ်တၢ်လီ, ဒီးတကးဘၣ်စ့ၢ်ကီးန့ၣ် အိၣ်ဒီးတၢ်ဟုၣ်တၢ်ဘျၣ်သ့ၣ်တဖၣ်အိၣ်လၢကိာ်ပူၤ, ဒီးတကးဘၣ်စ့ၢ်ကီးလီၤဂာ်ဒ်သိးခ့ယုၢ်မိၢ်လၢသၣ်ဝံၤအသးဒီးလူၤဃုကညီၤတၢ်ကူၣ်ကူၣ်အသိး, ဒီးတၢ်သးကညီၤတအိၣ်ဒီးသုသ့ၣ်ဘၣ်. ပှၤဝ့ၢ်နံၤနဝ့ဖိသ့ၣ်တဖၣ်အံၤ ခီဖျိလၢတၢ်အၢတၢ်သီ တၢ်လ့ပစီ တၢ်သးကညီၤတအိၣ်ဘၣ်ဝ့ၢ်တဖျၢၣ်အပူၤအံၤ, ဒ်ပဖးဘၣ်ဝဲလံာ်စီဆှံပာ်ဖျါဝဲအသိးန့ၣ် ပတမုၢ်လၢ်လၢပကလဲၤဟးလၢဝ့ၢ်နံၤနဝ့အပူၤဘၣ်. ဒ်န့ၣ်အသိး စီၤယိၤနါထံၣ်ဘၣ်ဝဲ နၢ်ဟူဘၣ်ဝဲ တၢ်အၢတၢ်သီအိၣ်လၢဝ့ၢ်နံၤနဝ့အပူၤတခါအံၤ စီၤယိၤနါန့ၣ်ပျံၤတၢ်, ဒီးသ့ၣ်ညါဝဲ အဝဲမ့ၢ်လဲၤမ့ၢ်ကၠီတၢ်သးခုကစီၣ်အံၤန့ၣ် ပှၤဝ့ၢ်ဖိသ့ၣ်တဖၣ်အံၤန့ၣ် မ့ၢ်တဒိကနၣ်အီၤဘၣ်ဒီး ကမၤအၢမၤသီမၤသံအီၤ အဃိသတးဒီး လၢတၢ်ဂ့ၢ်ဝဲအံၤ အတၢ်ပျံၤန့ၣ် မ့ၢ်လီၤဘၣ်ဝဲဒၣ်စီၤယိၤနါ, ဒ်အမ့ၢ်တ့ၢ်ဝဲဒၣ်ဝံတဂၤလၢအမၤတၢ်လၢယွၤအဂီၢ်, ယွၤကမၤတၢ်လီၤလးလၢအဂီၢ်ဒၣ်ဃီ, ဘၣ်ဆၣ်သနာ်က့ ခီဖျိလၢအတၢ်ပျံၤဒိၣ်ဒိၣ်တခါအံၤ မုၢ်ဘၢကွံာ်အီၤအဃိသတးဒီးန့ၣ် အဝဲကလဲၤဝဲလၢဝ့ၢ်နံၤနဝ့န့ၣ် အသးတအိၣ်ဘၣ်ဒီး လဲၤဝဲဆူဝ့ၢ်တၤၡံၣ်န့ၣ်လီၤ. ဒီးပထံၣ်ဘၣ်ဖဲအံၤအါစုအါဘျီစ့ၢ်ကီး ထိၣ်သတြီၤတၢ်သးပသးသ့စ့ၢ်ကီးလီၤ. ယွၤကိးထီၣ်ပှၤလၢကျဲဘိဘိစ့ၢ် လၢကမၤတၢ်လၢအဂီၢ်လီၤ. ဒီးအါစုအါဘျီ ပပျံၤတၢ်အဃိ ပတဲလၢမ့ၢ်လၢပမၤတသ့ဘၣ်, ပစံးကတိၤတၢ်တသ့ဘၣ်, ပတၢ်လၢ်တအိၣ်ဘၣ်, ပလဲၤတမုာ်ဘၣ်, အဝဲပပာ်ဖျါထီၣ်ဝဲဒၣ် ခီဖျိပတၢ်ပျံၤအဃိ ပတလီၤဆီဒၣ်ဝဲဒၣ် ဝံစီၤယိၤနါတဂၤအံၤဘၣ်. ဒီးတၢ်သံကွၢ်အိၣ်ဖျဲၣ် တဲဝဲဒ်လဲၣ်န့ၣ် ဆိကမိၣ်ထီၣ်တၢ်ဆၢကတီၢ်ဖဲနတူၢ်ဘၣ်နီၢ်ကီၢ်လၢကစၢ်ယွၤဒုးနဲၣ်နၤတၢ်မၤတက့ၢ် တဲဝဲဒၣ်. ဘၣ်ဆၣ်လၢတၢ်ပျံၤတၢ်ဖုးအဖီခိၣ်နီၤ နတအဲၣ်ဒိးမၤအီၤဘၣ်န့ၣ်တက့ၢ်. တၢ်မၤလိလၢနဒိးန့ၢ်ဘၣ်အီၤ လၢနတၢ်လဲၤခီဖျိအပူၤအံၤန့ၣ် မ့ၢ်မနုၤလဲၣ်. ကဲထီၣ်ဘၣ်တၢ်သံကွၢ်လၢနဂီၢ်ဒီးယဂီၢ်စ့ၢ်, တၢ်တခါလၢ ပသးအိၣ်မၤယွၤတၢ်မၤ, ယွၤမၢပှၤလံ, ဒီးပပျံၤတၢ်အဃိ တအဲၣ်ဒိးမၤလီၤ. ပတၢ်လဲၤခီဖျိတခါအံၤ အပူၤအံၤန့ၣ်နီၤ မ့ၢ်မနုၤလဲၣ်, နဟ့ၣ်ဝဲဒၣ်တၢ်သံကွၢ်န့ၣ်လီၤ. အဃိယနာ်လၢ မုၢ်ခီၣ်ထံးနံၤတၢ်မၤလိ ဘၣ်ဃးဒီးတၢ်ကတိၤပူၤဖျဲး လၢတၢ်ပျံၤတၢ်ဖုးတခါအံၤ ယနာ်လၢသုကနၢ်ပၢၢ်အီၤ, ဒီးယနာ်လၢ ကကဲထီၣ်တၢ်ဂံၢ်တၢ်ဘါလၢနဂီၢ် ဒီးလၢယဂီၢ် လၢပကကွၢ်လိဝဲဒၣ်လၢ ဝံယိၤနါအဂ့ၢ်အကျိၤတခါန့ၣ်တက့ၢ်. တၢ်ဘျုး. ပကလဲၤဆူမုၢ်ခံနံၤတၢ်မၤလိ အခိၣ်တီန့ၣ်မ့ၢ်ဝဲ ပတၢ်စံးကတိၤပူၤဖျဲးသးတဖၣ် တၢ်ထံၣ်လၢအကမၣ်တဖၣ်. ပမ့ၢ်ကွၢ်ဃီၤယိၤနါခိၣ် 1 န့ၣ် ယွၤကိးထီၣ်စီၤယိၤနါ ဒ်သိးဒီးကလဲၤစံၣ်တဲၤတဲလီၤတၢ်လၢဝ့ၢ်နံၤနဝ့န့ၣ်လီၤ. ဒီးစီၤယိၤနါန့ၣ် တအဲၣ်ဒိးလဲၤဖဲန့ၣ်ဘၣ်, ဒီးသ့ၣ်ညါဝဲဒၣ်လၢဝ့ၢ်န့ၣ် ပှဲၤဝဲဒၣ်ဒီးပှၤအၢပှၤသီအဃိန့ၣ်လီၤ. လဲၤဝဲဒၣ်ဖဲလဲၣ်ဃီလဲၣ်န့ၣ် ဃးအမဲာ်ဆူဝ့ၢ်တၤၡံၣ်န့ၣ်လီၤ. လဲၤကဒါက့ၤလၢမုၢ်နုာ်တကပၤန့ၣ်လီၤ. ဒုးထီၣ်ကဘီ, ဒီးပမ့ၢ်ကွၢ်ဖဲအံၤန့ၣ် ယွၤပျဲလီၤဝဲဒၣ်ကလံၤမုၢ် ဒီးလီၤပှီၢ်ဖးဒိၣ်န့ၣ်လီၤ. ဒီးပှၤကဘီဖိသ့ၣ်တဖၣ်အံၤန့ၣ် အဝဲသ့ၣ်အိၣ်ဒီးတၢ်ဘူၣ်တၢ်ဘါအဂုၤအဂၤသ့ၣ်တဖၣ်, ဘူၣ်ထီၣ်ဘါထီၣ်ကစၢ်အဂုၤအဂၤသ့ၣ်တဖၣ်န့ၣ်လီၤ. ဒီးအဝဲသ့ၣ်နာ်ဝဲဒၣ်ဒ်လဲၣ်ဃီလဲၣ်န့ၣ် ပီၣ်လဲၣ်န့ၣ်အိၣ်ဝဲဒၣ်တၢ်ဝံတၢ်နါ, ဒီးတၢ်ဝံတၢ်နါမၤတံာ်တာ်အဝဲသ့ၣ်, အဝဲသ့ၣ်မ့ၢ်လုၢ်ထီၣ်ပှၤကညီလၢ ပီၣ်လဲၣ်အပူၤန့ၣ်ဒီး လပီသ့ၣ်တဖၣ်အံၤန့ၣ် ကလီၤမၢ်ကွံာ်ဝဲဒၣ်, ဒီးကလံၤသ့ၣ်တဖၣ်ကဂၢၢ်ကွံာ်ဝဲဒၣ်န့ၣ်လီၤ. ဘၣ်ဆၣ်သနာ်က့ ပှၤဧ့ၤဘြံၤဖိအတၢ်ဘူၣ်တၢ်ဘါအီၤတနာ်ဝဲဒၣ်ဒ်န့ၣ်ဘၣ်. အဝဲသ့ၣ်သ့ၣ်ညါဝဲဒၣ်လၢယွၤန့ၣ် တ့လီၤလၢမူခိၣ်ဒီးဟီၣ်ခိၣ်လီၤ. ပမ့ၢ်ကွၢ်ဖဲအံၤန့ၣ် ခီဖျိလၢပှၤကဘီဖိသ့ၣ်တဖၣ်ထံၣ်ဝဲဒၣ်ဒ်န့ၣ်အဃိန့ၣ်ဒီး စီၤယိၤနါနာ်က့ အဝဲတဲဝဲဒၣ်ဒ်လဲၣ်ဃီလဲၣ်န့ၣ် ကွံာ်လီၤယၤလၢပီၣ်လဲၣ်ပူၤ, သုမ့ၢ်ကွံာ်လီၤယၤလၢပီၣ်လဲၣ်ပူၤန့ၣ်ဒီး ထံသ့ၣ်တဖၣ်အံၤ ကလံၤမုၢ်တခါအံၤ ကဂၢၢ်ထီၣ်ကွံာ်ဝဲဒၣ်န့ၣ်လီၤ. ပမ့ၢ်ကွၢ်ဖဲယိၤနါခိၣ် 1 ဆၢဖိ 12 န့ၣ် ဒီးအဝဲဒၣ်စံးဘၣ်အီၤ, ဟံးထီၣ်ယၤ, ဒီးတ့လီၤကွံာ်ယၤဆူပီၣ်လဲၣ်အပူၤတက့ၢ်. ဒီးပီၣ်လဲၣ်ကအိၣ်ဂၢၢ်တပၢၢ်လၢသုဂီၢ်လီၤ. အဂ့ၢ်ဒ်အံၤ, ယသ့ၣ်ညါလၢကလံၤမုၢ်တြီအံၤ ဘၣ်သုလၢယဃိလီၤ. ပမ့ၢ်ဘၣ်တဲလၢဖုၣ်န့ၣ် ပှၤတ့လီၤစီၤယိၤနါလၢပီၣ်လဲၣ်ပူၤ ဒီးကလံၤန့ၣ်ထီၣ်ဂၢၢ်ဝဲဒၣ်. ပမ့ၢ်ကွၢ်ဖဲယိၤနါခိၣ် 2 ဆၢဖိ 1 တုၤလၢ 3, အဆၢဖိ 7 တုၤလၢ 10 န့ၣ် လံာ်စီဆှံအဆၢသ့ၣ်တဖၣ်အံၤ လီၣ်ဖျါထီၣ်စီၤယိၤနါအတၢ်နၢ်ပၢၢ်ယွၤအတၢ်ရဲၣ်တၢ်ကျဲၤလၢကျဲဒ်လဲၣ်. ပကကွၢ်ထဲယိၤနါခိၣ် 2 ဆၢဖိ 1 တုၤလၢ 3. ဒီးစီၤယိၤနါဘါထုကဖၣ်ယွၤလၢညၣ်အဟၢဖၢပူၤဒီးစံးဝဲဒၣ်, လၢယဘၣ်တၢ်နးတဖီန့ၣ် ယကိးထီၣ်ယွၤ, ဒီးစံးဆၢယၤလီၤ. လၢပျုၤပူၤအဟၢဖၢပူၤန့ၣ် ယကိးပသူထီၣ်လီၤ. နကနၢ်ဟူယကလုၢ်လီၤ. ဒီးနတ့လီၤကွံာ်ယၤလၢထံယိာ်ပူၤ, လၢပီၣ်လဲၣ်အသးကံၢ်ပူၤ, ဒီးထံကျိအိၣ်ဝးတရံးယၤ. ကယဲၢ်နလပီဝါခိၣ် ဒီးနလပီမုၢ် ဟဲကျၢၢ်ဘၢယၤလီၤ. ဖဲစီၤယိၤနါဃ့ဘါထုကဖၣ်တၢ်အခါအံၤန့ၣ် အိၣ်လၢပီၣ်လဲၣ်ပူၤ အိၣ်လၢညၣ်ဟၢဖၢအပူၤလီၤ. တသံဘၣ်. သ့ၣ်ညါဝဲဒၣ်လၢ ယွၤမၤပူၤဖျဲးအီၤသ့ဝဲဒၣ်န့ၣ်လီၤ. လၢတၢ်န့ၣ်အဃိန့ၣ် အဝဲသ့ၣ်နီၣ်ပီၣ်လဲၣ်လီၤက့ၤသး ဃၣ်ကဒါက့ၤဆူယွၤအအိၣ်န့ၣ်လီၤ. ပမ့ၢ်ကွၢ်ကဒါက့ၤ ယိၤနါခိၣ် 1 န့ၣ် တချုးလၢပှၤကွံာ်လီၤစီၤယိၤနါလၢပီၣ်လဲၣ်အပူၤဘၣ်အခါန့ၣ် စီၤယိၤနါမ့ၢ်တဲတၢ်ဂ့ၢ်ဘၣ်ဃးဒီးယွၤလၢအတီအလိၤတဂၤအဂ့ၢ်န့ၣ်သ့ၣ် ဘၣ်ဆၣ်သနာ်က့တမၤဝဲဒၣ်ဒ်န့ၣ်ဘၣ်. ခီဖျိလၢအထံၣ်ကမၣ်ယွၤအဃိန့ၣ်လီၤ. ဒီးဖဲန့ၣ် ယွၤသူဝဲဒၣ်အတၢ်ကမၣ် ဒ်သိးဒီးစီၤယိၤနါကဃၣ်ကဒါက့ၤဆူအအိၣ်န့ၣ်လီၤ. ပမ့ၢ်ကွၢ်ဖဲယိၤနါခိၣ် 2 န့ၣ် ပထံၣ်ဘၣ်ဖဲဖဲန့ၣ်လီၤ. ပဝဲဒၣ်နၤယၤသ့ၣ်တဖၣ် ဒ်သိးဒီးစီၤယိၤနါလီၤ. အါစုအါဘျီန့ၣ် ပထံၣ်ကမၣ်ယွၤန့ၣ်လီၤ. ဒီးဖဲဖဲအံၤန့ၣ် တၢ်မၤလိတနံၤညါအံၤ ဟ့ၣ်ပှၤတၢ်ထံၣ်ခံခါ, တၢ်ထံၣ်လၢအကမၣ်ခံခါ. တၢတခါန့ၣ် စံးဝဲဒၣ်ဒ်လဲၣ်ဃီန့ၣ်န့ၣ် ပကဘၣ်ဃုတၢ်အုၣ်က့ၤခီၣ်က့ၤ, ဒီးပကဘၣ်မၤယံၤပသးဒီးပှၤတၢ်ဒဲးဘးဖိန့ၣ်လီၤ. တၢ်ထံၣ်ဝဲအကမၣ်န့ၣ်လီၤ. ဖဲယွၤမၢလီၤစီၤယိၤနါ ဒ်သိးဒီးကျဲးစၢးတဲာ်လီၤတၢ်လၢဝ့ၢ်နံၤနဝ့ၤအခါန့ၣ် စီၤယိၤနါတအဲၣ်ဒိးလဲၤဘၣ်. ခီဖျိလၢအမ့ၢ်ပှၤဘါယွၤဖိ သ့ၣ်ညါတၢ်မ့ၢ်တၢ်တီ, တအဲၣ်ဒိးလဲၤမၤဃုာ်သးဒီးပှၤတၢ်ဒဲးဘးဖိဘၣ်. တၢ်ထံၣ်လၢအဘၣ်အီၤဒ်န့ၣ် ပကဘၣ်ဟးဆှဲးဒီးတၢ်ဒဲးဘး, မ့မ့ၢ်ဝံၤဘျီဒ်န့ၣ် ပကဘၣ်အဲၣ်ပှၤတၢ်ဒဲးဘးဖိ. ပမ့ၢ်တလဲၤစံၣ်တဲၤတဲလီၤတၢ်လၢပှၤတၢ်ဒဲးဘးဖိအအိၣ်ဘၣ်န့ၣ်ဒီး အဝဲသ့ၣ်ကဒိးန့ၢ်ဘၣ်ဝဲတၢ်သးခုကစီၣ်ဒီး ကဒိးန့ၢ်ဘၣ်ဝဲတၢ်မုၢ်လၢ်ဒ်လၢကျဲဒ်လဲၣ်ဃီလဲၣ်. တၢ်ထံၣ်လၢအကမၣ်ခံခါတခါ စံးဝဲဒၣ်ဒ်လဲၣ်ဃီန့ၣ် တၢ်လၢတၢ်မၤနၢၤန့ၣ် အဒိးသန့ၤအသးလၢ ပတၢ်ဂံၢ်တၢ်ဘါ တၢ်သ့တၢ်ဘၣ်ဒီးတၢ်လါသ့ၣ်တဖၣ်န့ၣ်လီၤ. တၢ်ထံၣ်ဝဲအကမၣ် တၢ်ထံၣ်လၢအဘၣ်အီၤဒ်န့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ် ပဝဲဒၣ်နၤယၤသ့ၣ်တဖၣ်အံၤန့ၣ် အမ့ၢ်ဝဲဒၣ်ယွၤတၢ်ပီးတၢ်လီ လၢယွၤကသူဝဲဒၣ် ပှၤလၢအဆီတလဲပှၤကညီအသးန့ၣ် မ့ၢ်ဝဲဒၣ်ယွၤလီၤ. ပမူဒါအီၤဒ်န့ၣ် ပကဘၣ်မၤယွၤအတၢ်ဖှံလီၤတၢ်ချံ လၢပသ့ၣ်ညါအီၤသ့ၣ်တဖၣ် တၢ်လၢပမၤသ့ၣ်တဖၣ်န့ၣ်လီၤ. တၢ်မၤနၢၤန့ၣ် အိၣ်ဝဲဒၣ်လၢယွၤအစုပူၤလီၤ. ပက့ၤကွၢ်ကဒါစီၤယိၤနါန့ၣ် အမၤလိတၢ်လၢအကီတကပၤလီၤ. အမ့ၢ်နာ်ယွၤဒီးတူၢ်လိာ်ယွၤအတၢ်ကိးန့ၣ်ဒီး ကလဲၤဝဲဒၣ်တဘျုးလံဆှီဆှီလီၤ. ဘၣ်ဆၣ်သနာ်က့ အတတူၢ်လိာ်ဝဲဒၣ်ဘၣ်အဃိန့ၣ်ဒီး စံၣ်ယံၤဒီးယွၤ ပှၤတ့လီၤလၢပီၣ်လဲၣ်ပူၤ အိၣ်ဝဲဒၣ်လၢညၣ်ဟၢဖၢပူၤ 3 သီလၢထံဃံၣ်ဒီး တၢ်ဘၣ်အၢသ့ၣ်တဖၣ်အကျါန့ၣ်လီၤ. ဒ်လဲၣ်ဒ်လဲၣ်ဂ့ၤန့ၣ် ခီဖျိလၢအက့ၤအၢၣ်လီၤဝဲဒၣ်ယွၤန့ၣ် မ့ၢ်ပှၤတဂၤလၢတ့လီၤမူခိၣ်ဒီးဟီၣ်ခိၣ်. ပမ့ၢ်ကွၢ်ဖဲစံးထီၣ်ပတြၢၤ 24 အဆၢဖိ 1 န့ၣ် လၢယွၤန့ၣ်တ့လီၤမူခိၣ်ဒီးဟီၣ်ခိၣ်တၢ်ခဲလၢာ်န့ၣ် ဘၣ်ဃးဒီးယွၤလီၤ. တုၤမ့ၢ်လၢစီၤယိၤနါက့ၤဟ့ၣ်လီၤကဒါက့ၤအသးဆူယွၤအအိၣ်န့ၣ်ဒီး ယွၤအုၣ်က့ၤခီၣ်က့ၤအီၤလၢပီၣ်လဲၣ်ပူၤ, ယွၤအုၣ်က့ၤခီၣ်က့ၤအီၤလၢညၣ်ဟၢဖၢအပူၤန့ၣ်လီၤ. အါစုအါဘျီန့ၣ် ပထံၣ်ကမၣ်လံာ်စီဆှံလၢအပာ်ဖျါထီၣ်ဝဲဒၣ် ယၤကိာ်ခိၣ် 1 အဆၢဖိ 27 န့ၣ် တၢ်လၢတၢ်ကဆှဲကဆှီန့ၣ် လဲၤဃၣ်ဃုာ်သးဒီးတၢ်ဒဲးဘးတသ့ဘၣ်. အခီပညီန့ၣ် ပကဘၣ်ဟးယံၤဒီးတၢ်ဒဲးဘးန့ၣ်လီၤ. တမ့ၢ်လၢပကဘၣ်ဟးယံၤဒီးပှၤတၢ်ဒဲးဘးဖိဘၣ်. မ့မ့ၢ်တခီ ပကဘၣ်မၤတၢ်လၢပမၤသ့အဂ့ၤကတၢၢ်, ဒ်သိးဒီးပကစူးခီဃီၤဝဲဒၣ်ယွၤအတၢ်ဆိၣ်ဂ့ၤဆိၣ်ဝါဒီးတၢ်မုၢ်လၢ်သ့ၣ်တဖၣ်လၢ ပှၤလၢအဲၣ်ဒိးလိၣ်ဘၣ်သ့ၣ်တဖၣ်အအိၣ်န့ၣ်လီၤ. တၢ်မၤလိတနံၤညါအံၤ အိၣ်စ့ၢ်ကီးဒီးတၢ်ဆိကမိၣ်စ့ၢ် စံးဝဲဒၣ်ဒ်လဲၣ်ဃီလဲၣ်န့ၣ် တၢ်မၤန့ၢ်က့ၤသးသမံအံၤ ကီဝဲဒိၣ်မး, ကီမးဆံးအါလဲၣ်န့ၣ် ပှၤကညီမၤလၢအကစၢ်ဒၣ်ဝဲတသ့ဘၣ်. တၢ်သံကွၢ်အီၤဒ်န့ၣ် ပပျဲယွၤမၤတၢ်လၢကမၤန့ၢ်က့ၤသးသမူလၢကသူပှၤ ဒ်သိးကအုၣ်သးအဂီၢ် လၢပတၢ်အိၣ်မူအပူၤအံၤ သ့ဝဲလၢကျဲဒ်လဲၣ်. ယနာ်သပှၢ်ကတၢၢ်လၢပမ့ၢ်အးလီၤပသူၣ်ပသးဆူယွၤအအိၣ် ဒီးဒိးသူၣ်သးန့ၣ်ဒီး ယွၤကသူပှၤ ဒ်သိးဒီးပှၤအါဂၤကထံၣ်သ့ၣ်ညါက့ၤတၢ်အုၣ်က့ၤခီၣ်က့ၤ အကျိၤအကျဲ ဒီးကန့ၢ်ဘၣ်က့ၤဝဲဒၣ်တၢ်မူထူယိာ်န့ၣ်လီၤ. ဂ့ၤလံ, အခဲအံၤပကလဲၤကဒီးဆူမုၢ်သၢနံၤ, ဒီးတၢ်ဂ့ၢ်ခိၣ်တီန့ၣ်မ့ၢ်ဝဲဒၣ် ပတၢ်စံးကတိၤပူၤဖျဲးသးတဖၣ်, တၢ်လၢတမုာ်တပၢၤဝဲဘၣ်. ပကဖးဒိကနၣ်သကိး လံာ်ယိၤနါခိၣ် 3 ဆၢဖိ 1 တုၤလၢ 3, ဒီးယွၤအကလုၢ်ဘၣ်စီၤယိၤနါခံဘျီတဘျီ, ဒီးစံးဝဲဒၣ်, ဂဲၤဆၢထၢၣ်လဲၤဆူနံၤနဝ့ ဝ့ၢ်ဖးဒိၣ်တဖျၢၣ်န့ၣ်, ဒီးကိးထီၣ်အီၤလၢတၢ်လၢယမၤလိာ်နၤတက့ၢ်. ဒီးစီၤယိၤနါဂဲၤဆၢထၢၣ်, ဒီးလဲၤဝဲဆူနံၤနဝ့ ဒ်ယွၤအကလုၢ်အသိးန့ၣ်လီၤ. ပသ့ၣ်ညါဘၣ်လၢ စီၤယိၤနါ ဂ့ၢ်လိာ်ကစၢ်ယွၤအတၢ်ကိးတၢတဘျီ လၢအကလဲၤဆူဝ့ၢ်နံၤနဝ့န့ၣ်လီၤ. ဘၣ်ဆၣ်စီၤယိၤနါတဂ့ၢ်လိာ်ကစၢ်ယွၤအတၢ်ကိးခံဘျီတဘျီဘၣ်. ဒ်ကစၢ်ယွၤအကလုၢ်လီၤဘၣ်အီၤအသိးန့ၣ်, အဝဲလဲၤစံၣ်တဲၤတဲလီၤတၢ်ဆူဝ့ၢ်နံၤနဝ့န့ၣ်လီၤ. လၢလံာ်ယိၤနါခိၣ် 3 ဆၢဖိ 4 အပူၤန့ၣ် ပကထံၣ်ဘၣ်လၢ စီၤယိၤနါစံးဘၣ်ပှၤနံၤနဝ့ဖိသ့ၣ်တဖၣ်လၢ အိၣ်ဒံးအနံၤ 40 ဒီး နံၤနဝ့ကဘၣ်တၢ်မၤဟးဂီၤကွံာ်အီၤန့ၣ်လီၤ. ဒီးပမ့ၢ်စဲးဖးဆူညါန့ၣ် ပကထံၣ်ဘၣ်လၢ ဖဲပှၤနံၤနဝ့ဖိသ့ၣ်တဖၣ် နၢ်ဟူဘၣ်တၢ်ကစီၣ်အခါန့ၣ် အဝဲသ့ၣ်တဖၣ်ပီၢ်ယၢ်လီၤကွံာ်အသးန့ၣ်လီၤ. လၢစီၤယိၤနါအတၢ်လဲၤတဘျီညါအံၤ အမၤနၢၤကွံာ်အတၢ်ပျံၤတၢ်ဖုးသ့ၣ်တဖၣ်, ဒီးအဝဲမၤလီၤမၢ်ကွံာ်အတၢ်သူၣ်ဃၢသးဃၢ, ဒီးအတၢ်သူၣ်က့ၣ်သးကါ သ့ၣ်တဖၣ်န့ၣ်လီၤ. ပထံၣ်ဘၣ်လၢ စီၤယိၤနါဟ့ၣ်လီၤအသး, ဒီးမၤဝဲဒၣ်တၢ်မၤတခါလၢအတအဲၣ်ဒိးမၤဝဲဘၣ်န့ၣ်လီၤ. ဘၣ်ဆၣ်ဖဲအဝဲမၤဝဲန့ၣ် ကစၢ်ယွၤအမံၤ ဘၣ်တၢ်မၤလၤကပီၤအီၤန့ၣ်လီၤ. တၢ်ဟ့ၣ်လီၤသး မ့ၢ်တၢ်ရ့ဒိၣ်လၢကစၢ်ယွၤတၢ်ဖံးတၢ်မၤအဂီၢ်န့ၣ်လီၤ. ပသးအတၢ်ဟ့ၣ်လီၤသးမ့ၢ်တအိၣ်ဘၣ်န့ၣ် ပမၤလၢပှဲၤတၢ်မၤလၢယွၤဟ့ၣ်လီၤပှၤသ့ၣ်တဖၣ်တသ့ဘၣ်. ကစၢ်ယွၤအဲၣ်ဒိးနာ်ယၤပဝဲဒၣ်ကိးဂၤဒဲးလၢ ပကဟ့ၣ်လီၤပသး ဒီးပတၢ်ဆၢကတီၢ်သ့ၣ်တဖၣ် လၢအတၢ်ဖံးတၢ်မၤအဂီၢ် လီၤဆီဒၣ်တၢ် ဆူပှၤလၢအအိၣ်လၢတၢ်ခံးတၢ်နၤသ့ၣ်တဖၣ်အကျါန့ၣ်လီၤ. ဒီးကစၢ်ယွၤအၢၣ်လီၤဝဲဒၣ်နာ်ယၤပဝဲဒၣ်ကိးဂၤဒဲးလၢ ကစၢ်ယွၤကအိၣ်ဒီးပှၤ လၢပတၢ်မၤအတၢ်ဖံးတၢ်မၤအပူၤန့ၣ်လီၤ. မ်ပကမ့ၢ်ဝဲဒၣ်ကစၢ်ယွၤဖိမုၣ်ဖိခွါကိးဂၤဒဲးလၢ သးအိၣ်မၤစၢၤ ဒီးကဟုကယာ်ဝဲဒၣ် ပှၤဂၤအနီၢ်ခိဒီးအနီၢ်သးအတၢ်လိၣ်ဘၣ်န့ၣ်တက့ၢ်. တၢ်ဘျုးဒိၣ်မးလီၤ. ဂ့ၤလံ ခဲအံၤပကလဲၤဃီၤဆူမုၢ်လွံၢ်နံၤတၢ်မၤလိ အခိၣ်တီန့ၣ်မ့ၢ်ဝဲ ပတၢ်စံးကတိၤပူၤဖျဲးသးတဖၣ် တၢ်ဘၣ်ကွၢ်ဆၢၣ်မဲာ်လၢအတမၤမုာ်တၢ်ဘၣ်တဖၣ်. ဖဲအံၤန့ၣ် ပကကွၢ်ဆိဃီၤဝဲဒၣ်ယိၤနါခိၣ် 4 ဆၢဖိ 1 တုၤလၢ 3 အကဲဝဲဒၣ်စီၤယိၤနါအတၢ်ထုကဖၣ်. ဒီးစီၤယိၤနါအသူၣ်ကိၢ်အသးဂီၤဒိၣ်မး, ဒီးအသးထီၣ်ဝဲလီၤ. ဒီးဘါထုကဖၣ်ယွၤဒီးစံးဝဲဒၣ်, ယွၤဧၢ, အဝဲအံၤမ့ၢ်ယကလုၢ်လၢယအိၣ်ဒံးလၢယကီၢ်ဒၣ်ယဲအပူၤတမ့ၢ်ဘၣ်ဧါ. မၤသးဒ်န့ၣ်ဒီး ယဃ့ၢ်ဆိလၢနမဲာ်ညါဆူတၤၡံလီၤ. အဂ့ၢ်ဒ်အံၤ, ယသ့ၣ်ညါလၢ နမ့ၢ်ကစၢ်လၢအသးကညီၤတၢ်, ဒီးသးအိၣ်တၢ်, လၢအသးထီၣ်ကီ, ဒီးအဘျုးအဖှိၣ်အိၣ်အါ, ဒီးနပီၢ်ယၢ်ဒၣ်နသးလၢတၢ်အၢအဂ့ၢ်လီၤ. ဒီးခဲကနံၣ်အံၤယွၤဧၢ, ဟံးန့ၢ်ယသးသမူလၢယၤတက့ၢ်. အဂ့ၢ်ဒ်အံၤ, ယသံဂ့ၤန့ၢ်ယမူတက့ၢ်လီၤ. ဘၣ်မနုၤအဃိစီၤယိၤနါဃ့ဘါထုကဖၣ်တၢ်ဒ်အံၤလဲၣ်. ပမ့ၢ်ကွၢ်ကဒါက့ၤလၢအဆၢဒိၣ် 3 န့ၣ်, စီၤယိၤနါလဲၤစံၣ်တဲၤတဲလီၤတၢ်, ပှၤဝ့ၢ်ဖိသ့ၣ်တဖၣ်န့ၣ် သ့ၣ်နီၣ်ပီၢ်ယၢ်လီၤက့ၤသး. ဖဲအံၤန့ၣ် ခီဖျိလၢယွၤတစံၣ်ညီၣ်ဝဲဒၣ်ဝ့ၢ်ဘၣ်အဃိန့ၣ်ဒီး စီၤယိၤနါသးထီၣ်တၢ်. ဒီးပမ့ၢ်ဆဲးကွၢ်ဒီးလၢအဆၢဒိၣ် 4 န့ၣ်, ယွၤသိၣ်ဝဲဒၣ်စီၤယိၤနါဒ်လဲၣ်ဃီလဲၣ်. ပမ့ၢ်ကွၢ်ကဒါက့ၤလၢအလီၢ်ခံန့ၣ် စီၤယိၤနါစံၣ်တဲၤတဲလီၤတၢ်, ဒီးစီၤပၤတဂၤအံၤမံၤဝဲဒၣ်လၢ အဒၤနံးရၣ်ရံၣ်သၢ, ဒီးအထံဖိကီၢ်ဖိသ့ၣ်တဖၣ်န့ၣ် သ့ၣ်နီၣ်ပီၢ်ယၢ်လီၤက့ၤသးအဃိန့ၣ်ဒီး ယွၤတစံၣ်ညီၣ်ဝဲဒၣ်ဝ့ၢ်ဘၣ်. မ့မ့ၢ်တခီစီၤယိၤနါသးပှံၢ်ထီၣ်တၢ်န့ၣ်လီၤ. ဖဲအံၤန့ၣ် ယွၤသိၣ်ဝဲဒၣ်စီၤယိၤနါဒ်လဲၣ်ဃီလဲၣ်န့ၣ် ပမ့ၢ်ဆဲးကွၢ်ဒီးလၢယိၤနါခိၣ် 4 ဆၢဖိ 6 တုၤလၢ 11 န့ၣ် ပကထံၣ်ဘၣ်ဖဲန့ၣ်လီၤ. စီၤယိၤနါလဲၤထီၣ်လၢဝ့ၢ်မုၢ်ထီၣ်တကပၤ အိၣ်ခိးဝဲဒၣ်ဖဲန့ၣ်, အိၣ်ခိးကွၢ်ဝ့ၢ်, ယွၤကစံၣ်ညီၣ်ဝ့ၢ်တဖျၢၣ်အံၤဒ်လဲၣ်ဃီလဲၣ်. အဲၣ်ဒိးဝဲဒၣ်လၢယွၤကစံၣ်ညီၣ်ဝ့ၢ်တဖျၢၣ်အံၤ ဒ်သိးဒီးစဒိၣ်ဒီးကမိရၤန့ၣ်လီၤ. ဒီးဖဲန့ၣ်အခါန့ၣ် တၢ်ကိၢ်ဒီးယွၤဒုးထီၣ်ဝဲဒၣ်တၢ်မုၢ်တဘိ, လံာ်စီဆှံပာ်ဖျါထီၣ်ဝဲဒၣ်လၢ မၤတိ အကဲဝဲဒၣ်တၢ်မုၢ် ဟဲထီၣ်ဒီးစီၤယိၤနါအိၣ်ဝဲဒၣ်လၢအဖီလာ်, အိၣ်ဝဲဒၣ်မုာ်မး, ဒီးစီၤယိၤနါမံမုၢ်နၤခီ လၢဂီၤန့ၣ် ယွၤပျဲလီၤဝဲဒၣ်တၢ်ဃၣ်လဲၤအ့ၣ်ဝဲဒၣ်တၢ်မုၢ်, ဒီးတၢ်မုၢ်န့ၣ်သံ, ဒီးတုၤမ့ၢ်မုၢ်ဟဲထီၣ်န့ၣ်ဒီး တၢ်မုၢ်န့ၣ်လီၤညွံဝဲဒၣ်န့ၣ်လီၤ. ဒီးမုၢ်ဆဲးဘၣ်စီၤယိၤနါအခိၣ်, ဒီးစီၤယိၤနါန့ၣ်ပှံၢ်ထီၣ်တၢ်, တဲအါတၢ်ဒီးယွၤ, ဒီးယွၤတဲအီၤဒ်လဲၣ်ဃီလဲၣ်န့ၣ် ပမ့ၢ်ဆဲးကွၢ်ကဒါက့ၤဖဲ ယိၤနါခိၣ် 4 ဆၢဖိ 10 တုၤလၢ 11 န့ၣ်, ဒီးယွၤစံးဝဲဒၣ်, နသးလီမၤတိလၢနတမၤဘၣ်တၢ်လၢအဂီၢ်ဘၣ်, လၢနတဒုးဒိၣ်ထီၣ်ဘၣ်, လၢအမဲထီၣ်လၢမုၢ်တနၤဖိ ဒီးဟးဂီၤလၢမုၢ်တနၤဖိလီၤ. ဒီးနံၤနဝ့ ဝ့ၢ်ဖးဒိၣ်တဖျၢၣ်န့ၣ် ဖဲပှၤလၢအတသ့ၣ်ညါအစုထွဲဒီးအစုစ့ၣ်အဆၢဘၣ် အိၣ်ဝဲ 1 ကလးအဘျီ 12 ဒီးအဘျဲၣ်, ဒီးဆၣ်ဖိကီၢ်ဖိအဒၢအါအါကလဲာ်န့ၣ် ယဲဒၣ်အံၤ ယတသးလီဘၣ်အီၤဘၣ်ဧါ. ယွၤက့ၤသံကွၢ်ကဒါက့ၤစီၤယိၤနါ, ဒီးစီၤယိၤနါစံးဆၢဝဲတဘၣ်ဘၣ်. ပမ့ၢ်ကွၢ်ဖဲအံၤန့ၣ် ဖဲတၢ်မုၢ်အိၣ်မူအခါန့ၣ်န့ၣ် မၤတိအမုၢ်မ့ၢ်နီၤ, အိၣ်မူအခါန့ၣ် စီၤယိၤနါသးဖှံဝဲဒၣ်, ဒီးတုၤမ့ၢ်လၢတၢ်မုၢ်တခါန့ၣ်သံန့ၣ်ဒီး စီၤယိၤနါပှံၢ်ထီၣ်ဝဲဒၣ်လီၤ. ဒီးလၢအဝဲတခါအံၤန့ၣ် ဖဲပှၤကညီအိၣ်မူအခါန့ၣ် စီၤယိၤနါပှံၢ်ထီၣ်တၢ်, ပှၤကညီမ့ၢ်သံန့ၣ် စီၤယိၤနါကသးဖှံဝဲဒၣ်လီၤ. ပမ့ၢ်ကွၢ်ဖဲအံၤန့ၣ် စီၤယိၤနါပာ်တၢ်လုၢ်တၢ်ပှ့ၤလၢသးသမူအဖီခိၣ် အါဒိၣ်န့ၢ်ဒံး လၢတၢ်မုၢ်တထံးအဖီခိၣ်န့ၣ်လီၤ. တၢ်သံကွၢ်အီၤဒ်န့ၣ် ပဝဲဒၣ်နၤယၤသ့ၣ်တဖၣ် ပပာ်တၢ်လုၢ်တၢ်ပှ့ၤလၢမနုၤအဖီခိၣ်လဲၣ်. ပပာ်တၢ်လုၢ်တၢ်ပှ့ၤလၢပဟံၣ်ပဃီပတၢ်ဖံးတၢ်မၤဒီးပကျိၣ်ပစ့အါဒိၣ်န့ၢ်ဒံး သးသမူလၢအဟးဂီၤသ့ၣ်တဖၣ်, သးသမူလၢအဲၣ်ဒိးသ့ၣ်ညါဝဲဒၣ် ယွၤတၢ်မ့ၢ်တၢ်တီဒီးတၢ်မုၢ်လၢ်သ့ၣ်တဖၣ်န့ၣ်ဧါ. ပမ့ၢ်မၤသကိးတၢ်ဒီးယွၤ, ပမ့ၢ်အးလီၤပသူၣ်ပသးဆူယွၤအစုပူၤလၢလၢဆ့ဆ့န့ၣ်ဒီး ယွၤကဟ့ၣ်ပှၤတၢ်မၤနၢၤ, ဒီးယွၤကဒုးထံၣ်ဘၣ်တၢ်လီၤလးသ့ၣ်တဖၣ်န့ၣ်လီၤ. တၢ်မၤလိတနံၤညါအံၤ အိၣ်စ့ၢ်ကီးဒီးတၢ်ဆိကမိၣ်စ့ၢ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, တၢ်ဂ့ၢ်တၢ်ကျိၤအံၤ တကတၢၢ်လၢစီၤယိၤနါအတၢ်သ့ၣ်နီၣ်ပီၢ်ယၢ်လီၤက့ၤအသးအဂ့ၢ်ဘၣ်. အါန့ၢ်ဒ်အံၤန့ၣ် ပူလၢတကတၢၢ်ဒံးဘၣ်အံၤ ဟဲတရံးဘၣ်ထွဲဒီးပှၤန့ၣ်လီၤ. စီၤယိၤနါဒ်အကတၢၢ်ဖဲအဆၢဒိၣ် 4 အဆၢဖိ 11 န့ၣ်ကတၢၢ်လီၤ. ဘၣ်ဆၣ်သနာ်က့န့ၣ် တၢ်မၤလိန့ၣ် အတကတၢၢ်ဖဲဖဲန့ၣ်ဘၣ်. အဟဲကဒါက့ၤဝဲဒၣ်လၢပဝဲဒၣ်နၤယၤသ့ၣ်တဖၣ်အအိၣ် ဒီးပဟံးန့ၢ်တၢ်မၤလိဖဲဖဲန့ၣ်သ့လီၤ. လၢတၢ်န့ၣ်အဃိန့ၣ် တၢ်မၤလိတနံၤညါအံၤ ဟ့ၣ်ကဒီးပှၤတၢ်သံကွၢ်တခါ စံးဝဲဒၣ်ဒ်လဲၣ်ဃီလဲၣ်န့ၣ်, ကစၢ်ယွၤအတၢ်ဘၣ်ယိၣ်လၢပှၤအၢပှၤသီ, ပှၤမၤပျံၤမၤဖုးတၢ်, ပှၤလၢပ ပှၤလဲၤဆူအအိၣ်တတုၤဘၣ်လၢဟီၣ်ခိၣ်ချၢအံၤသ့ၣ်တဖၣ်အဂီၢ်န့ၣ် ပကဘၣ်မၤအီၤဒ်လဲၣ်. ယနာ်သပှၢ်ကတၢၢ်လၢ ယွၤအဲၣ်ဒိးမၤပူၤဖျဲးဝဲဒၣ် ပှၤကိးနီၢ်ဂၤဒဲးလီၤ. ဒီးပာ်သူၣ်ပာ်သး, ဒီးယနာ်သပှၢ်ကတၢၢ်လၢ ပဝဲဒၣ်နၤယၤသ့ၣ်တဖၣ် ကအဲၣ်ဒိးမၤသကိးတၢ်ဒီးယွၤ, ဒ်သိးဒီးပကစိာ်ဃီယွၤအတၢ်ဆိၣ်ဂ့ၤဆိၣ်ဝါ, ဒီးအတၢ်မုၢ်လၢ်ဆူပှၤလၢအလိၣ်ဘၣ်သ့ၣ်တဖၣ်အအိၣ်န့ၣ်လီၤ. တၢ်ဘျုး. ခဲအံၤပကလဲၤလၢမုၢ်ယဲၢ်နံၤတၢ်မၤလိ, မုၢ်ယဲၢ်နံၤတၢ်မၤလိအခိၣ်တီမ့ၢ်ဝဲဒၣ် မ့ၢ်ယၤလီၤ မၢလီၤယၤတက့ၢ်. တၢ်မၤလိအခိၣ်တီအံၤ ပကထံၣ်န့ၢ်အီၤဖဲ ဝံယၡါယၤအဆၢဒိၣ် 6 အဆၢဖိ 8, ဒီးယနၢ်ဟူယွၤအကလုၢ်စံးဝဲဒၣ်, ယကမၢလီၤမတၤတဂၤလဲၣ်, ဒီးမ့ၢ်မတၤကလဲၤလၢပဂီၢ်လဲၣ်, ဒီးယစံးကွၢ်ကွၢ်, ယၤလီၤ, မၢလီၤယၤတက့ၢ်. တနွံညါအံၤ သုကနၢ်ဟူဘၣ် ပှၤမၤလိဝဲဒၣ်စီၤယိၤနါအဂ့ၢ်လီၤ. ဒီးပမ့ၢ်ကွၢ်က့ၤ စီၤယိၤနါအပူအံၤ လီၤကမၢကမၣ်ဒိၣ်မး, ဘၣ်မနုၤအဃိလဲၣ်န့ၣ် ကစၢ်ယွၤလၢအအဲၣ်ပှၤတဂၤအံၤ အဝဲအဲၣ်ပှၤ, စီၤယိၤနါနီၢ်ကစၢ်ဒၣ်ဝဲဂ့ၢ်လိာ်ကစၢ်ယွၤ, ဒီးတအဲၣ်ဒိးမၤဝဲလၢကဘၣ်လဲၤလၢဝ့ၢ်နံၤနံၤဝ့ဘၣ်, အဝဲဟးဆှဲးဝဲဒၣ်. စီၤယိၤနါအသးမ့ၢ်တအိၣ်လၢကလဲၤ အဝဲမ့ၢ်ဟးဆှဲး, ဒီးခီဖျိလၢတၢ်ဂံၢ်စၢ်ဘါစၢ်အဃိမ့ၢ်ဂ့ၤ, တၢ်ဂ့ၢ်အကလုာ်ကလုာ်မ့ၢ်ဂ့ၤ, အဝဲမ့ၢ်တအဲၣ်ဒိးလဲၤအီၤဘၣ်ဆၣ် ကစၢ်ယွၤလၢအအဲၣ်ပှၤတဂၤအံၤ အဝဲသးအိၣ်မၤစၢၤဒံးပှၤဝ့ၢ်နံၤနံၤဖိဖိ, ဒီးအုၣ်က့ၤခီၣ်က့ၤဝဲဒံး. အဃိန့ၣ် ကဲထီၣ်ဝဲဒၣ်တၢ်မၤလိတခါလၢပသ့ၣ်ညါဝဲဒၣ်လၢ ပဝဲသ့ၣ်တဖၣ်အံၤ ပမ့ၢ်ဝဲဒၣ်ပှၤလၢကစီၤခီဃီၤဝဲဒၣ်ကစၢ်ယွၤအတၢ်ကစီၣ်လီၤ. တမ့ၢ်လၢပကစၢ်မၤဝဲအဃိန့ၣ်ဒီး ပှၤကဲလီၤဒ်အံၤဒ်နုၤဘၣ်နီၤ. မ့မ့ၢ်တခီန့ၣ် မ့ၢ်ဒၣ်ကစၢ်ယွၤလီၤ. မ့မ့ၢ်ပဝဲန့ၣ် ပစီၤခီဃီၤဝဲဒၣ်ကစၢ်ယွၤအတၢ်ကစီၣ်, ဒီးပမ့ၢ်ယွၤပှၤအုၣ်သးသ့ၣ်တဖၣ်, မ့ၢ်ပှၤလၢအလဲၤက့ၤပှၤသူၣ်ဝီသးဒီးဝါမၤတၢ်သ့ၣ်တဖၣ်န့ၣ် မ့ၢ်ဒၣ်ပကစၢ်ယွၤန့ၣ်လီၤ. ဒီးအဂၤတခါန့ၣ်လၢစီၤယိၤနါအပူၤအံၤ ပမၤလိဘၣ်စ့ၢ်ကီးဝဲဒၣ်လၢ ကစၢ်ယွၤအံၤအဲၣ်ဝဲစ့ၢ်ကီးပှၤလၢအတနၢ်ဟူဘၣ်အကလုၢ်ကထါ, ဒီးပှၤလၢအတသ့ၣ်ညါအီၤ, ဒီးပှၤလၢအတနၢ်ပၢၢ်ကစၢ်ယွၤအတၢ်အဲၣ်သ့ၣ်တဖၣ်အဂီၢ်ဒၣ်လဲာ် ကစၢ်ယွၤအဲၣ်ဒံးအဝဲသ့ၣ်စ့ၢ်ကီးလီၤ. အဃိန့ၣ် ပဘၣ်သ့ၣ်ညါလီၤပသးတခါလၢ ပအိၣ်လၢဟီၣ်ခိၣ်တဘ့ၣ်အံၤန့ၣ် တၢ်လီၢ်လၢဃၣ်ဃၢၤလၢ တအဲၣ်ယွၤ တကနၣ်ယွၤအကလုၢ်ဘၣ်. ပှၤသ့ၣ်တဖၣ်လဲၣ်ဒၣ်လဲာ် ကစၢ်ယွၤအဲၣ်ဒံးအဝဲသ့ၣ်ဒံးဒီး ကစၢ်ယွၤလိၣ်ဝဲဒၣ် နၤယၤပဝဲသ့ၣ်တဖၣ်လၢ ပကစီၤခီဃီၤဝဲဒၣ်ကစၢ်ယွၤအတၢ်ကစီၣ်ဆူအဝဲသ့ၣ်အအိၣ်န့ၣ်လီၤ. ကစၢ်ယွၤန့ၣ်လိၣ်ဝဲဒၣ်နၤယၤပှၤသ့ၣ်တဖၣ်လၢအသးအိၣ်ဟ့ၣ်လီၤအသးလၢယွၤအဂီၢ် လၢကလဲၤစီၤခီဃီၤဝဲဒၣ်ကစၢ်ယွၤအတၢ်ကစီၣ်ဝဲဆူပှၤဂၤအအိၣ်န့ၣ်လီၤ. တမ့ၢ်လၢပသ့ပဘၣ်အဃိကစၢ်ယွၤလိၣ်ပှၤတမ့ၢ်ဘၣ်နီၤ. မ့ၢ်ဝဲဒၣ်ပသးအိၣ်လၢပကမၤယွၤတၢ် ပသးအိၣ်ကဟ့ၣ်လီၤအသးလၢယွၤအဂီၢ်န့ၣ် ယွၤလိၣ်ပှၤလီၤ. မ်ပကမ့ၢ်ပှၤဒ်န့ၣ်အသိးစ့ၢ်ကီးတက့ၢ်. ဒ်န့ၣ်အသိးလီၤနီၤ, ခီဖျိလၢပဝဲသ့ၣ်တဖၣ်ပကဘၣ်မၤဝံၤယွၤတၢ်မၤ, ဒ်တၢ်မၤလိခိၣ်တီတဲဘၣ်ပှၤအသိး မ့ၢ်ယၤလီၤ, မၢလီၤယၤတက့ၢ်နီၤ. ဒ်တၢ်မၤလိခိၣ်တီတဲဘၣ်ပှၤအသိးန့ၣ် ပကစးလီၤပတၢ်ဖံးတၢ်မၤ, ပကစးလီၤဖဲတဂၤလၢပသနၢၣ်ဖဲအသ့, ဒီးတနွံညါအံၤ, ဒီးလၢ မုၢ်ယဲၢ်နံၤတၢ်မၤလိအံၤ အဝဲဟ့ၣ်ပှၤတၢ်မၤတခါလၢပကမၤဝဲဒၣ်လၢ တနံၤညါအံၤဒီးဆူညါ ပကကွဲးနီၣ်ဝဲဒၣ်ပှၤအဂၤ 10 အမံၤ, ဒီးပကဘါထုကဖၣ် ပှၤအဂၤ 10 အံၤ တဘၣ်မ့ၢ်လၢပတၢ်အိၣ်ဖှိၣ်ဖိပူၤဘၣ်နီၤ, ကမ့ၢ်လၢပှၤလၢအဂၤ, ဒီးပှၤအဂၤ 10 အံၤ ပကကွဲးနီၣ်အမံၤလီၤ ပကဃ့ဘါထုကဖၣ်တၢ်တခွါထၢအံၤ ဒီးတခွါထၢညါ ပကဃ့ဘါထုကဖၣ်လၢပှၤအဂၤ 10 အဂီၢ်, ဒီးပကဃုသ့ၣ်ညါအဝဲသ့ၣ်တၢ်လိၣ်ဘၣ်, ဒီးအဝဲသ့ၣ် တၢ်ကီတၢ်ခဲ ဒီးပကဘါထုကဖၣ်လၢကစၢ်ယွၤကမၤလၢပှဲၤန့ၢ်အဝဲသ့ၣ်, ဒီးအဂၤတခါန့ၣ် ပကဃ့ဘါထုကဖၣ်စ့ၢ်ကီး လၢဝ့ၢ်လၢအဘူးဒီးပှၤတဖျၢၣ်, ဒီးဝ့ၢ်လၢအယံၤဖးတၢ်လီၢ်လၢအယံၤတဖျၢၣ်, ဝ့ၢ်ခံဖျၢၣ်အံၤန့ၣ် ပကဃ့ဘါထုကဖၣ်လၢကစၢ်ယွၤဒ်သိးဝဲကစၢ်ယွၤကဆှၢလီၤန့ၢ်ဝဲဒၣ် ပှၤမုၢ်နံၤနံၤဖိလၢအမၤကစၢ်ယွၤတၢ်သးခုကစီၣ်သ့ၣ်တဖၣ် ကလဲၤတုၤဘၣ်လၢတၢ်လီၢ်တဖၣ်အံၤ, ဒီးကသလၣ်လီၤဝဲဒၣ်တၢ်ကစီၣ်လၢအမ့ၢ်ဝဲဒၣ်ကစၢ်ခရံာ်အတၢ်ဟဲက့ၤခံဘျီတဘျီန့ၣ်လီၤ. တၢ်ဘျုး. ဒီးယအဲၣ်ဒိးစံးဘျုးစံးဖှိၣ်ဘၣ်စ့ၢ်ကီး သရၣ်သမါသ့ၣ်တဖၣ်လၢ အဝဲသ့ၣ်တၢ်ဂုာ်ကျဲးစၢးလၢဟ့ၣ်တၢ်သိၣ်လိလၢတနွံညါအတီၢ်ပူၤ တဂၤစုာ်စုာ်, ဒီးယအဲၣ်ဒိးစံးဘျုးစံးဖှိၣ်ဘၣ်စ့ၢ်ကီး ဒီပုၢ်ဝဲၢ်သ့ၣ်တဖၣ်လၢ ဒိကနၣ်တၢ် ဒီးမၤလိသကိးကစၢ်ကလုၢ်ကထါဒီးပှၤ, ဒီးယနာ်စ့ၢ်ကီးလၢသုကဘၣ်ဆိၣ်ဂ့ၤလၢကစၢ်ယွၤန့ၣ်လီၤ. ဒီးယအဲၣ်ဒိးတဲကတၢၢ်ဒ်အံၤလီၤ. ဝံယိၤနါလၢအတၢ်ပျံၤ ဒီးလၢအတၢ်ထံၣ်ကမၣ် ဒီးတၢ်လၢတၢ်ဘၣ်အီၤတမုာ်အပူၤ အဝဲဟးဆှဲးဝဲဒၣ်ယွၤအတၢ်ဖံးတၢ်မၤ, ဒီးပသ့ၣ်ညါလီၤ ခီဖျိလၢယွၤဝံသးစူၤအီၤ, ခီဖျိလၢယွၤအဲၣ်အီၤအဃိ ဒီးယွၤဟ့ၣ်အီၤတၢ်ခွဲးတၢ်ယာ်သီတဘျီကဒီး, ဒီးပသ့ၣ်ညါလၢ ဝံယိၤနါမၤတၢ်မၤလၢယွၤအဂီၢ်. ဘၣ်ဆၣ်သနာ်က့ ယအဲၣ်ဒိးထိၣ်သတြီၤဝံယၡါယၤစ့ၢ်ကီးလီၤ. ဝံယၡါယၤ ထံၣ်သ့ၣ်ညါနၢ်ပၢၢ်ဝဲ အမ့ၢ်ပှၤတဂၤလၢ ဂံၢ်စၢ်ဘါစၢ်, မ့ၢ်ပှၤတဂၤလၢတဲတၢ်တသ့, မ့ၢ်ပှၤတဂၤလၢတကဆှီဘၣ်. ဘၣ်ဆၣ်သနာ်က့ ခီဖျိလၢယွၤအကလူးတဂၤ ဟံးန့ၢ်ဝဲဒၣ်မ့ၣ်အူအ့ၣ်, ဒီးဟဲထီၣ်ဘၣ်လၢအပျုၤလိၤ, ဒီးစံးဘၣ်အီၤလၢ နကဆှီထီၣ်က့ၤနလံန့ၣ်လီၤ. ဒီးပထံၣ်ဘၣ်လၢ ဝံယၡါယၤ သူၣ်အိၣ်သးအိၣ်ယွၤတၢ်မၤ, ဒီးမၤယွၤတၢ်မၤလၢကျဲဒ်လဲၣ်န့ၣ် ပကဖးလၢယၡါယၤခိၣ် 6 ဆၢဖိ 8, ဒီးယနၢ်ဟူယွၤအကလုၢ်စံးဝဲဒၣ်, ယကမၢလီၤမတၤတဂၤလဲၣ်, ဒီးမ့ၢ်မတၤကလဲၤလၢပဂီၢ်လဲၣ်. ဒီးယစံး, ကွၢ်ကွၢ်, ယၤလီၤ, မၢလီၤယၤတက့ၢ်. ဖဲပထံၣ်ဘၣ်ဝံယၡါယၤ တုၤမ့ၢ်အထံၣ်သ့ၣ်ညါနၢ်ပၢၢ်လၢ ယွၤအဲၣ်အီၤ, ယွၤကသူအီၤ, ယွၤမၤကဆှီထီၣ်က့ၤအီၤ, ဒီးယွၤကဟ့ၣ်အီၤတၢ်ဂံၢ်တၢ်ဘါတခါအံၤန့ၣ်, ဖဲယွၤကိးထီၣ်ဝဲဒၣ် မ့ၢ်မတၤတဂၤကလဲၤလၢပဂီၢ်လဲၣ် အဆၢကတီၢ်ခါန့ၣ်, ဝံယၡါယၤစံးဝဲဒ်လဲၣ်, ကွၢ်ကွၢ်, ယၤလီၤ, မၢလီၤယၤတက့ၢ်. ပမ့ၢ်ဘၣ်ထိၣ်သတြီၤ ဝံယၡါယၤ ဒီးဝံယိၤနါခံဂၤအံၤ အတၢ်ပာ်သူၣ်ပာ်သး အတၢ်ထံၣ်သ့ၣ်တဖၣ်အံၤ လီၤဆီဝဲဒၣ်န့ၣ်လီၤ. ဒ်န့ၣ်အသိး ယနာ်လၢတနွံညါအံၤ အိၣ်ဘှံးနံၤတၢ်မၤလိ ကကဲထီၣ်စ့ၢ်ကီးတၢ်ဂံၢ်တၢ်ဘါလၢပဝဲဒၣ်နၤယၤပှၤပူၤကီၢ်စ့ၢ်ကီး, မ်တထံၣ်ဆံးလီၤပသးတဂ့ၤ, မ်ပကသ့ၣ်ညါလၢယွၤန့ၣ်အိၣ်ဒီးပှၤ, ယွၤကိးဃီၤဝဲဒၣ်နၤဒီးယၤ လၢပကမၤဝံသကိးအတၢ်ဖံးတၢ်မၤလၢမုၢ်နံၤခံကတၢၢ်အပူၤလီၤ. ယွၤအဲၣ်ဒိးဝဲဒၣ်လၢ ပကပၣ်ဃုာ်ဒီးလၢအတၢ်ဖံးတၢ်မၤအကျါ, တမ့ၢ်လၢပသ့ပဘၣ်အဃိတမ့ၢ်ဘၣ်, ဒီးမ်ကမ့ၢ်လၢပတၢ်ဟ့ၣ်လီၤသးအပူၤ, ပတၢ်သးအိၣ်အပူၤ, လၢပတၢ်အဲၣ်ဘၣ်ယွၤအပူၤ, ပတၢ်အဲၣ်ဘၣ်ပှၤတၢ်ဒဲးဘးဖိအပူၤန့ၣ်, မ်ပကစံးကစၢ်ယွၤလၢ ကွၢ်ကွၢ်, ယၤလီၤ, မၢလီၤယၤန့ၣ်တက့ၢ်. မ်ယွၤကဆိၣ်ဂ့ၤဘၣ်အကလုၢ်ကထါ, ဒီးမ်ယွၤကဆိၣ်ဂ့ၤဘၣ် ပဝဲဒၣ် လၢဒိကနၣ်တၢ်ဖိသ့ၣ်တဖၣ်ကိးဂၤဒဲး ဃုာ်ဒီးတၢ်သမါသ့ၣ်တဖၣ်န့ၣ်တက့ၢ်. တၢ်ဘျုး.